ယွၤမၤတၢ်ဒိၣ်တဖၣ်လၢပဂီၢ်ပသးခုလၢအဃိလီၤ. ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤကလုၢ်ကထါ တဆံးတက့ၢ်နီၤ. ပကထံၣ်ဘၣ်လၢ လီၣ်ဖျါဆၢဒိၣ် 1 ဆၢဖိ 3 န့ၣ် တဲဝဲဒၣ်, ပှၤလၢအဖး, ဒီးပှၤလၢအနၢ်ဟူဝံကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးထီၣ်တ့ၢ်လံ. တဲဝဲ အပဖးကစၢ်ယ့ၣ်ၡူး, ပဖးကစၢ်ယွၤကလုၢ်ကထါ, ပမ့ၢ်နၢ်ဟူဝံကလုၢ်န့ၣ် သးစီဆှံအိးထီၣ်, မ့ၢ်နၢ်ဟူဝံကလုၢ်ကထါန့ၣ် တိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ် ပဘၣ်ဆိၣ်ဂ့ၤဝဲလီၤ. ပဘၣ်ဆိၣ်ဂ့ၤ, အၤမ့ၣ်. ဘျီန့ၣ် ပကထံၣ်ဘၣ်လၢ ဘၣ်ဃးတၢ်ပီၢ်ယၢ်မး လံာ်စီဆှံတခါန့ၣ်, ပတဲဘၣ်ဃးတၢ်ပီၢ်ယၢ်လိာ်သး, ကစၢ်ယွၤကလုၢ်ကထါမၢလီၤတ့ၢ်ဝဲလၢပကဘၣ်ပီၢ်ယၢ်လီၤက့ၤပသး, ကစၢ်ယ့ၣ်ၡူးခရံာ်ဟီၣ်သရၣ်တၢဖျၢၣ်န့ၣ် တဲဝဲပီၢ်ယၢ်လီၤက့ၤသး, တဲပီၢ်ယၢ်လီၤက့ၤသးဘျၢၣ်တဝီညါ တဲတၢ်သးခုကစီၣ်န့ၣ်အဃိန့ၣ် တၢ်စံၣ်တဲၤတဲလီၤခိၣ်တီန့ၣ် တၢ်ပီၢ်ယၢ်လီၤက့ၤသး, ဘျီန့ၣ် တဲဝဲလၢအဝဲမၢလီၤဝဲလၢ လီၣ်ဖျါဆၢဒိၣ် 2 ဆၢဖိ 4 ဆၢဖိ 5 န့ၣ် တဲဝဲဒ်လဲၣ်, ဘၣ်ဆၣ်ဒီးယပာ်တၢ်ကမၣ်လၢနလိၤ, အဂ့ၢ်ဒ်အံၤ, နလဲၤသဒၣ်နတၢ်အဲၣ်လၢအခီၣ်ထံးတမံၤလီၤ. မၤသးဒ်န့ၣ်ဒီး, မ့ၢ်နလီၤတဲာ်လၢလဲၣ်လီလဲၣ်, သ့ၣ်နီၣ်ပီၢ်ယၢ်လီၤက့ၤနသး, ဒီးမၤက့ၤတၢ်လၢနမၤလၢအသီတက့ၢ်. မ့တမ့ၢ်ဘၣ်ဒ်န့ၣ်ဒီး, ယကဟဲဆူနအိၣ်, ဒီးနမ့ၢ်တပီၢ်ယၢ်လီၤက့ၤနသးဘၣ်ဒီး, ယကစိာ်ကွံာ်နမ့ၣ်အူဒၢလၢအလီၢ်လီၤ. လၢပတၢ်အိၣ်မူပူၤန့ၣ် ပကဲဝဲစူၢ်က့ၤနာ်က့ၤတၢ်ဖိနံၣ်လါယံာ်လံ, ပမၤကမၣ်ဘၣ်ကစၢ်ယွၤအါမးလၢပတၢ်အိၣ်မူပူၤအဃိန့ၣ်, ပဘၣ်သ့ၣ်ညါပီၢ်ယၢ်လီၤက့ၤသး, ပမ့ၢ်တပီၢ်ယၢ်လီၤက့ၤသးဘၣ်န့ၣ် လံာ်စီဆှံတဲဝဲ, တၢ်ကစိာ်ကွံာ်ပမ့ၣ်အူဒၢ လီၢ်ပျံၤညါတဲဒၣ် တၢ်ကစိာ်ကွံာ်မ့ၣ်အူဒၢ, အဝဲန့ၣ်နမ့ၢ်သံလီၤဒီး, နမ့ၢ်တပီၢ်ယၢ်လီၤက့ၤသးဘၣ် နမ့ၢ်သံန့ၣ် နကလဲၤလီၤ. ကစၢ်ယ့ၣ်ၡူးခရံာ်ဟဲမၤဟးဂီၤအံၤ မုၣ်ကီၤလံၢ်အတၢ်ရဲၣ်တၢ်ကျဲၤ လၢပှၤဟီၣ်ခိၣ်ဖိကန့ၢ်တၢ်အုၣ်က့ၤခီၣ်က့ၤ ကက့ၤဘၣ်လၢ လၢကဟဲက့ၤအိၣ်ဖျဲၣ်အခံစုတစုလၢကက့ၤဘၣ်လၢမူခိၣ်ဘီမုၢ် ကစၢ်ယ့ၣ်ၡူးခရံာ်ဟဲမၤဟးဂီၤအံၤ မုၣ်ကီၤလံၢ်အ lesson, lesson တဘ့ၣ်လၢတၢ် မုၣ်ကီၤလံၢ်ဟဲ မုၣ်ကီၤလံၢ်န့ၣ်မး ဟဲလီၤတဲာ်ဒုးဒၣ်လၢ ဒီးကစၢ်ယွၤအကလူးလၢမူခိၣ်န့ၣ် တနၢၤဘၣ်လီၤ ကစၢ်ယွၤထူလီၤတဲာ်အီၤ လီၤတဲာ်လၢဟီၣ်ခိၣ်ချၢလီၤဒီး အဝဲဟဲနုာ်လၢပှၤသး တၢ်လၢမုၣ်ကီၤလံၢ်န့ၣ်မး နၢ်စိ ပဝဲလၢပယီၤကိး နၢ်စိ နၢ်စိအိၣ် တၢ်လၢမုၣ်ကီၤလံၢ်န့ၣ် အအိၣ်ဝဲဒၣ်အမျိုးမျိုး အအိၣ်လၢပီၣ်လဲၣ်ပူၤ အအိၣ်လၢဟီၣ်ခိၣ်ဖီလာ် အအိၣ်လၢဟီၣ်ခိၣ်ဖျၢၣ်ခိၣ် ဘျီန့ၣ် အဝဲဟဲနုာ် အဒ်ယၤလံာ်စီဆှံတဲဝဲ နမ့ၢ်တမၤပှဲၤမ့ၣ်အူဒၢသိဘၣ်န့ၣ် တယၤအိၣ် အိၣ်တတီၤ လံာ်စီဆှံတဲဝဲဒ်လဲၣ် အဝဲ ပှၤလုၢ်တၢ်ဒိၣ်အဖိခွါခံဂၤန့ၣ် အထံၣ်ဝဲဒၣ်စီၤပီလူးသ့ၣ်နီၢ်ဟးထီၣ်တၢ်နါ စီၤပ့းတရူးသ့ၣ်ဟးနီၢ်ဟး အဝဲသ့ၣ်ကဲဒီးပှၤခံ ကဲဒီးပှၤခံ နီၢ်ဟးထီၣ်တၢ်နါ တၢ်နါလူၤအီၤဒ်ကံ ဘၣ်ဒိလီၤဃံဘၣ်ဒိ တဲတဲမ့မ့ၢ်ကစၢ်ယ့ၣ်ၡူးခရံာ်ဒီးစီၤပီလူးန့ၣ် ယသ့ၣ်ညါအီၤလီၤ တဲဝဲဒ်ဧါ. စီၤပီလူးဝဲဒီးခိၣ်တိခါတအိၣ်ဖျဲၣ်ခံစုတစုဘၣ် ဆၢကတီၢ်ခါက့ၤတသ့ၣ်ညါ တသ့ၣ်ညါတၢ်မ့ၢ်တၢ်တီဘၣ်မး မၤနးမၤအၢမၤနးပှၤခရံာ်ဖိ ဝဲမၤလိတၢ်လၢဟီၣ်ခိၣ်တၢ်ကူၣ်ဘၣ်ကူၣ်သ့ ပှၤယူဒၤပှၤဖၤရံၤၡဲဖိတၢ်ကူၣ်ဘၣ်ကူၣ်သ့န့ၣ် ကွဲးဝဲန့ၣ် ပှၤပတီၢ်ထီလၢကတၢၢ်လီၤ ထီဘၣ်ကၠိဘၣ်ဆၣ်နာ်က့ တသ့ၣ်ညါကစၢ်ယွၤဘၣ် အဝဲမၤကစၢ်ယွၤတၢ်မၤဘၣ်ဆၣ်နာ်က့ တသ့ၣ်ညါ ကသ့ၣ်ညါတၢ်လၢနီၢ်သးဘၣ်မး သ့ၣ်ညါတၢ်အိၣ်လၢဟီၣ်ခိၣ်တၢ်သ့ၣ်ညါလီၤ ဘၣ်ဃးလၢနီၢ်သး ဘၣ်ဃးလၢ spiritual တၢ်လၢကစၢ်ယ့ၣ်ၡူးခရံာ်ဟဲန့ၣ် မုၣ်ကီၤလံၢ်န့ၣ် evil spirit မး ကလီၤဝါကိးဝဲ မုၣ်ကီၤလံၢ်နၢ်စိ န့ၣ် အဝဲဟဲမၤတၢ်လၢပှၤကညီ ဟဲသူပှၤကညီ ဒ်သိးကမၢမၤတၢ်ဒဲးဘး မၤတၢ်အၢတၢ်သီ မၤတၢ်ကလုာ်ကလိၤ သူပှၤကညီန့ၣ် သး နီၢ်သး spirit ခါန့ၣ် သူအီၤလီၤဘၣ်သး မၤလီၤဘၣ်သး အီသံးဖဲဒီယုၢ်လီၤ. ဒ်သိးပှၤတဂၤန့ၣ် ကသံဆိဆိကလဲၤလၢလရာ်အီၤန့ၣ် natural မၢအီၤဒၣ်န့ၣ် ပှၤလၢအအီမီၢ်ဂ့ၤ natural spirit မီၢ် natural spirit ပမ့ၢ်တဲယဲန့ၣ် ဖျါရီၢ် သးအၢ သးအၢအဝဲ spirit ခါန့ၣ် မၤတၢ်လၢအပူၤ ဒ်သိး နမ့ၢ်အိၣ်ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ် natural မၤဝဲလီၤ. တမ့ၢ်လၢမုၣ်ကီၤလံၢ်န့ၣ် တၢ်ဝဲဆၢဒိၣ်ဆံးလဲၣ် ဆၢဒိၣ် 10 ဆၢဖိ 14 ယၤ မုၣ်ကီၤလံၢ်န့ၣ် ဟဲဒၣ်လၢကဟုၣ်တၢ် ကဘျါတၢ် ကမၤသံတၢ် ပတဒုးတၢ်ဒီးပှၤကညီဘၣ် ပဒုးတၢ်ဒီးမုၣ်ကီၤလံၢ် ဒ်သိးသုကသ့ၣ်ညါမုၣ်ကီၤလံၢ်အတၢ်ဖံးတၢ်မၤသ့ၣ်တဖၣ်န့ၣ် အဃိန့ၣ် ဒီးမၢဝဲ သူဝဲပှၤကညီန့ၣ် spirit ခါန့ၣ် မၢမၤတၢ်အၢတၢ်သီလၢဟီၣ်ခိၣ်အံၤ မၢမၤ မၢမၤ ဒ်သိး တယၤ ကစၢ်ယွၤအခ့အပှၤလီၤ သ့ၣ်ညါတၢ်သ့ၣ်တဖၣ်န့ၣ် တၢ် natural ဒ်သိး prophet လၢ ဒ်သိး Africa ကီၢ်န့ၣ် prophet လၢအဒိၣ်လၢကတၢၢ်တဂၤလၢဟီၣ်ခိၣ်ချၢန့ၣ် TB Joshua န့ၣ် In the mighty name of Jesus န့ၣ် ဖျိးလီၤ. Natural န့ၣ်ဟးထီၣ် ပှၤအီမီၢ် spirit natural, ပှၤအီသံး spirit natural, ပှၤအိၣ်ဒီး cancer natural, natural ဒ်န့ၣ်အိၣ်မျိုးမျိုး ဟဲမၤဆၢမၤဆါ ဟဲဟ့ၣ်ပှၤတၢ်ဆူးတၢ်ဆါ တၢ်န့ၣ် မၤဒ်သိးနကသံဆိဆိ နမ့ၢ်သံဆိန့ၣ် အဝဲကဆှၢနၤလၢရၤ ဒ်သိးနအိၣ်မူတၢ်ဘၣ်ကစၢ်ယွၤသး အဝဲသူဝဲပှၤကညီတၢ်အိၣ်မူဒီဒူၣ်, သူဝဲပှၤကညီတၢ်အိၣ်မူလၢ အိၣ်မူတအဲၣ်ဒိးအိၣ်မူလၢတၢ်ဘၣ်ကစၢ်ယွၤသးဘၣ်, တအဲၣ်ဒိးအိၣ်မူလၢ ပှၤခရံာ်ပှၤစူၢ်က့ၤနာ်က့ၤတၢ်ဖိ တအဲၣ်ဒိးအိၣ်မူလၢစီစီဆှံဆှံဘၣ်. ဒ်န့ၣ် ဒ်သိးကလဲၤတုၤလၢလၢရၤန့ၣ် မၤသံဝဲဆိဆိ မၢမၤတၢ်အၢလဲၤလိာ်, တအဲၣ်ဒိးမၤလၢတၢ်ဂ့ၤဘၣ်ဆၣ်နာ်က့ natural သးအၢကလၤခါန့ၣ် သးအၢအကလၤခါန့ၣ် မၢမၤဝဲ သူဝဲပှၤကညီတၢ်အိၣ်မူ, တၢ်ပှၤကညီန့ၣ် ခီဖျိလၢသး spirit လဲၣ်, တၢ်လၢကစၢ်ယွၤန့ၣ် spirit, ယွၤမ့ၢ်သူၣ်မ့ၢ်သးန့ၣ်ဧါ, ယွၤမ့ၢ်သူၣ်မ့ၢ်သး, God spirit. အဃိန့ၣ် နၢ်ပၢၢ်အီၤတၢ်သ့ၣ်တဖၣ်န့ၣ်, အံၤန့ၣ် သးအၢကလၤသ့ၣ်တဖၣ်န့ၣ် မ့ၢ်အိၣ်ဒီးတၢ်ပာ်ထီၣ်ထီသးန့ၣ် natural နုာ်လံ. မ့ၢ်အိၣ်ဒီးတၢ်တအဲၣ်ဒီပုၢ်ဒီဝဲၢ်ဘၣ်န့ၣ် natural န့ၣ် မၤတၢ်လၢနပူၤလီၤ. အဲၣ်ဒီပုၢ်ဝဲၢ်က့ၤဘၣ်, နဂ့ၤ, နၤန့ၣ်နဂ့ၤလီၤ. ခီဖျိလၢသးအၢအကလၤတခါန့ၣ် မၤတၢ်လၢနပူၤအဃိန့ၣ်, မုၣ်ကီၤလံၢ်န့ၣ် ဟဲလၢကဟုၣ်တၢ်ကဘျါတၢ်ကမၤသံတၢ်, ကမၢတၢ်လၢ ကမၢနမၤလၢတၢ်နကက့ၤဘၣ်လၢရၤ အဝဲအတၢ်တိာ်န့ၣ် ဟဲလၢဟီၣ်ခိၣ်ချၢ, ဟဲလီၤတဲာ်လၢဟီၣ်ခိၣ်ချၢ လၢဟီၣ်ခိၣ်ချၢဒုးတၢ်ဒီးကစၢ်ယွၤတနံၤဘၣ်လၢ ဟဲလီၤတဲာ်လၢဟီၣ်ခိၣ်ချၢဒီး အဝဲကမၤတၢ်မၤဝဲန့ၣ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်မၢလီၤတဲာ်ဝဲလၢ တၢ်အိၣ်ဖှိၣ်လၢအဝဲန့ၣ်မ့ၢ် အ့းဖ့းစူးတၢ်အိၣ်ဖှိၣ်အံၤ မၢလီၤတဲာ်ဝဲ ဘၣ်ဆၣ်ဒီး ယပာ်တၢ်ကမၣ်လၢနလိၤအဂ့ၢ်ဒ်အံၤ မၤသးဒ်န့ၣ်ဒီး နလီၤတၢၤလဲၣ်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 န့ၣ် သ့ၣ်ညါပီၢ်ယၢ်လီၤက့ၤနသး ဒီးမၤက့ၤတၢ်လၢအသီ. ကစၢ်ယွၤဘၣ်သးလၢနမၤက့ၤတၢ်လၢအသီ ဒီပုၢ်ဝဲၢ်, မ့တမ့ၢ်ဘၣ်ဒ်န့ၣ်ဒီး ယကဟဲဆူနအိၣ်, နမ့ၢ်တပီၢ်ယၢ်လီၤက့ၤဧါ, မၢအိၣ်မူလၢတၢ်အိၣ်မူသီ သူၣ်သီတၢ်သီ တၢ်အိၣ်မူသီ မ့ၢ်ပီၢ်ယၢ်လီၤက့ၤသးကထုးကွံာ်မ့ၣ်အူဒၢ ကစၢ်ယ့ၣ်ၡူးခရံာ်တဲန့ၣ်ဧါ, ယတဲပှၤ ပှၤသ့ၣ်တဖၣ်ဟီဒၣ် အိၣ်ဒၣ်ဝဲတဲဝဲ, မ့ၢ်တကနၣ်ယကလုၢ်ဘၣ်ဆိ အိၣ်ဒၣ်ဝဲတဲဝဲ မုၢ်တနံၤန့ၣ် ယကပဲာ်တဲာ်က့ၤလီၤ. လံာ်စီဆှံတဲဝဲဒၣ် လီၤပျံၤညါ, ခီဖျိလၢပှၤစူၢ်က့ၤနာ်က့ၤတၢ်ဖိတနီၤ တန့ၢ်တၢ်အိၣ်ဖျဲၣ် 20 တစုဘၣ်အဃိန့ၣ် အဝဲသ့ၣ်တသ့ၣ်ညါဘၣ်. လံာ်မၤတၢ်ဆၢဒိၣ် 1 ဆၢဖိ 8 န့ၣ် တဲဝဲဒ်လဲၣ် နမ့ၢ်ဒိးန့ၢ်ယွၤသးစီဆှံမး, နကဒိးန့ၢ်ယွၤသးစီဆှံ, ယွၤသးစီဆှံဟဲလီၤလၢလိၤလီၤ နကဒိးန့ၢ်တၢ်စိတၢ်ကမီၤ, တနီၤန့ၣ်သးစီဆှံအတၢ်ဟ့ၣ်န့ၣ် အိၣ်ဝဲဒၣ်လၢလံာ်စီဆှံပူၤန့ၣ်, တနီၤန့ၣ်ကတိၤဖျါထီၣ်တၢ်ဒိၣ်ယိာ်, တနီၤန့ၣ်ပိာ်လဝံ, တနီၤန့ၣ် စံၣ်တဲၤတဲလီၤတၢ်ဘျ့ပြဲး, တနီၤန့ၣ် ဟ့ၣ်ဝဲလၢတၢ်စိတၢ်ကမီၤ, တနီၤန့ၣ် ဟ့ၣ်ဝဲလၢတၢ်လၢ တၢ်ဟ့ၣ်အမျိုးမျိုးလံာ်စီဆှံပူၤန့ၣ်ဧါ. အၤမ့ၣ်. အဃိန့ၣ် ပကဘၣ်နၢ်ပၢၢ်မုၣ်ကီၤလံၢ်အပဒိၣ်ညါသ့ၣ်တဖၣ်န့ၣ်, နမ့ၢ်အိၣ်ဒီးသွံၣ်ဆၢဆံၣ်ဆၢ နၢ်စိမၤနၤလံ မၤသ့ၣ်ညါ, သးအၢကသူနၤ ကသူနတၢ်အိၣ်မူ, နမ့ၢ်အိၣ်ဒီးတၢ်ဆူးတၢ်ဆါန့ၣ် တမ့ၢ်လၢ တၢ်န့ၣ်ဟဲခီဖျိလၢယွၤဘၣ်. မုၣ်ကီၤလံၢ်အဲၣ်ဒိးလၢကမၤသံနၤအဃိန့ၣ် နအိၣ်ဒီးတၢ်ဆါတမံၤမံၤန့ၣ် အဝဲန့ၣ် တိဒီးကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ်ဟဲန့ၣ်ဧါ, ကစၢ်ယ့ၣ်ၡူးခရံာ်ယၤလၢ ပှၤစးထီၣ်ယ့ၣ်ၡူးခရံာ်တၢ်နါဟးထီၣ်ကွံာ်, ပှၤလၢအမဲာ်ဘျီၣ်သ့ၣ်တဖၣ်န့ၣ် ထံၣ်ထီၣ်က့ၤတၢ်, ပှၤလၢ အဝဲမ့ၢ် လိၤတဂ့ၤဘၣ်န့ၣ် ထံၣ်တၢ်, တၢ်န့ၣ် အဝဲမ့ၢ်မုၣ်ကီၤလံၢ်သးအၢကလၤ သးနၢ်စိမၤ, အဝဲ နးကစၢ်နးစိနတထံၣ်ဘၣ် spirit တၢ်န့ၣ်, သူတၢ်မူဟးဂီၤဒီတဂၤ, မဲာ်ချံတထံၣ်ယါဘၣ် မနုၤမနၤ, ဟးတၢ်ဆါတၢ်နါဟးထီၣ်ဒီဒူၣ်န့ၣ်ဧါ, တၢ်နါလ့ကူးသ့ၣ်နၤဟးထီၣ် ကံၣ်ထီၣ်လၢထီးလိၤ, ပကနၢ်ပၢၢ်အီၤတၢ်သ့ၣ်တဖၣ်န့ၣ်, တမ့ၢ်ပဒုးတၢ်လၢတၢ်သူၣ်ယဲၢ်တၢ်ညၣ်ဘၣ် တၢ်ပှၤကညီဘၣ်, ပဒုးတၢ်လၢသး, နီၢ်သးသးအၢ spirit သ့ၣ်တဖၣ်န့ၣ် ပတဲပၠးသု, အဃိန့ၣ် ကြၢးပနၢ်ပၢၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်, အဃိန့ၣ် ဒီပုၢ်ဝဲၢ်နမ့ၢ်တပီၢ်ယၢ်လီၤက့ၤသး တၢ်ဂ့ၢ်ခီၣ်ထံးန့ၣ်, နမ့ၢ်အိၣ်ဖျဲၣ်ခံစုတစုန့ၣ် နကသ့ၣ်ညါတၢ်သ့ၣ်တဖၣ်, အဃိန့ၣ် အမၢပတဲဘၣ်တၢ်အိၣ်ဖှိၣ်သ့ၣ်တဖၣ် ထံၣ်ဧါ ပကထံၣ်ဘၣ်လၢအဆၢဖိ 7 န့ၣ်, လီၣ်ဖျါဆၢဒိၣ် 2 ဆၢဖိ 2 ပှၤလၢအနၢ်ဟူမ့ၢ် နၢ်ဟူတၢ်လၢသးန့ၣ်နီၤ, ဘၣ်နၢ်ဟူတၢ်လၢသး ပတဲဒၣ်လၢသးတခီ, စံးဘၣ်တၢ်အိၣ်ဖှိၣ်တက့ၢ်, ပှၤလၢအမၤနၢၤတၢ်န့ၣ် ယကဟ့ၣ်လီၤအီၤလၢ သ့ၣ်မူအိၣ်ဝဲလၢပၤရဒံစူၤအသးကံၢ်ပူၤလီၤ. နတဲဘၣ်ကစၢ်ယွၤအဖိလံၤ, ကစၢ်ယွၤဖိလံၤလၢနၤကစၢ်ယွၤသ့ၣ်တဖၣ်ဝံၤလံ, ဒီးမ့ၢ်နၢ်ဟူဝဲဒီးမ့ၢ်ပီၢ်ယၢ်လီၤက့ၤသးဒီး မ့ၢ်န့ၢ်တၢ်အိၣ်ဖျဲၣ်ခံစုတစုဒီး အဝဲတၢ်အိၣ်မူန့ၣ် အဝဲမ့ၢ် ကန့ၢ်က့ၤဘၣ်လၢပၤရဒံစူၤ, ပၤရဒံစူၤအသးကံၢ်ပူၤလီၤ. တဲဝဲ နမ့ၢ်ပီၢ်ယၢ် နမ့ၢ်အိၣ်မူလၢတၢ်အိၣ်မူအသိးန့ၣ်, အၤမ့ၣ်, ဘၣ်မနုၤလဲၣ် ပှၤလၢအတနၢ်ပၢၢ်ဘၣ်တဂၤ, ကစၢ်ယ့ၣ်ၡူးခရံာ်ဟဲ စီၤပီလူးဟဲ တၢ်နါသ့ၣ်ညါအဝဲသ့ၣ်, ပှၤကဲဒီးပှၤခံအဝဲသ့ၣ်တၢ်ဘၣ်စံၣ်ညါန့ၣ်ဧါ, ပှၤလုၢ်တၢ်ဒိၣ်ဖိခွါခံဂၤန့ၣ် တဆိကမိၣ်လီၤ, ဝံၤဘျီဒုး အဝဲ ဝံၤဘျီဒုး လံာ်စီဆှံတဲဝဲ နဘၣ်အိၣ်ဖျဲၣ်ခံစုတစု, လံာ်စီဆှံတဲဝဲဘျီဒီး နကဘၣ်ဒိးန့ၢ်သးစီဆှံ, သးစီဆှံမ့ၢ်လီၤဘၣ်နၤန့ၣ်, နမ့ၢ်တဒိးန့ၢ်သးစီဆှံဘၣ်န့ၣ် လံာ်စီဆှံတဲဝဲ အိၣ်လၢယရူၤၡလ့ၣ်ပူၤ တဘၣ်မၤတၢ်နီတမံၤတဂ့ၤ. မုၢ်မဆါတနံၤညါ ပဒီပုၢ်ဝဲၢ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်တနၢ်ပၢၢ်, အိၣ်လၢယရူၤၡလ့ၣ်ပူၤ, အိၣ်လၢနလီၢ်, အိၣ်လၢကလီၢ်, အိၣ်လၢကဟံၣ်, အိၣ်လၢတဘၣ်မၤကစၢ်ယွၤတၢ်မၤဘၣ်. ခီဖျိလၢနတဒိးန့ၢ်တၢ်အိၣ်ဖျဲၣ်ခံစုတစုဘၣ်အဃိန့ၣ် နခီၣ်ဖံးခဲအံၤ မုၢ်မဆါတနံၤညါ ပှၤခီၣ်ဖံးဝဲမး, ပှၤမၤပိာ်ဝဲတၢ်လုၢ်တၢ်လၢ်ဒ်သိးကစၢ်ယ့ၣ်ၡူးခရံာ် အတၢ်ဖံးတၢ်မၤ, ဘၣ်ဆၣ်သနာ်က့တၢ်နါ အဃိန့ၣ် တသ့ၣ်ညါတၢ်ဒိၣ်ယိာ်ဘၣ်, တသ့ၣ်ညါတၢ်မ့ၢ်တၢ်တီဘၣ်. အဃိန့ၣ် မုၣ်ကီၤလံၢ်မၤအၢ မုၣ်ကီၤလံၢ်သူတၢ်အိၣ်မူ, မုၣ်ကီၤလံၢ်လီၤတဲာ်လၢဟီၣ်ခိၣ် မုၣ်ကီၤလံၢ်သူတၢ်အိၣ်မူ ဆူးဆါ, မုၣ်ကီၤလံၢ်န့ၣ်ဟဲဒၣ်လၢကဟုၣ်တၢ်ကဘျါတၢ်ကမၤသံတၢ်, အဃိန့ၣ် နမ့ၢ်တဒိးန့ၢ် ယွၤသးစီဆှံလီၤဘၣ်လၢနလိၤဘၣ်န့ၣ် အိၣ်လၢယရူၤၡလ့ၣ်ပူၤ, ကစၢ်ယ့ၣ်ၡူးခရံာ်မၢလီၤဝဲ အိၣ်လၢယရူၤၡလ့ၣ်ပူၤ, အိၣ်လၢယရူၤၡလ့ၣ်ပူၤ, အဲၣ်ဒိးတဲအိၣ်လၢယရူၤၡလ့ၣ်ပူၤ အိၣ်လၢနလီၢ် အိၣ်လၢကလီၢ်, တဘၣ်မၤယွၤတၢ်မၤဘၣ်, အိၣ်ယိယိဖိန့ၣ် ဃ့ဘါထုကဖၣ် ဒီးသံကွၢ်တၢ်လၢကစၢ်ယွၤ, ကစၢ်ယွၤအတၢ်သးကညီၤမ့ၢ်အိၣ်ဒီး နကဒိးန့ၢ်ယွၤအတၢ်ဖှူ, အၤမ့ၣ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါဆိၣ်ဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး.